ကွၢ်, တၢ်ဘူးတပျံၤဘၣ်, ဖးဒိၣ် လိၣ်လီၤသးဒီးယၤကဒီးတဘျီလီၤလံ ယကလဲၤယူၤအီၣ်ထံနီၤ, အဃိသတးန့ၣ် ပကွၢ်ခဲအံၤန့ၣ် ပကလဲၤယူၤထံယူၤညၣ်အံၤအဃိန့ၣ်, ပကခဲအံၤန့ၣ် ယကအီၣ်လီၤဒၣ် This is called medicine. တၢ်ဂၢၢ်မး တၢ်ဂၢၢ်ခါအဃိန့ၣ် ပကလဲၤယူၤအီၣ်, ပကလဲၤဘၣ်အီၣ်တသ့အဃိန့ၣ် အဝဲ energy မး အဝဲက ဆူၣ်အီၤကဲ ပကထီၣ်န့ၣ် ကမၢန့ၣ် မ့ၢ်ယူၤအီၤဒ်အီၤ ခံတထီၣ်ဖီအီၤ, မ့ၢ်ယူၤအီၤပျိးကၢ်ဒီးလီၤ, ထံၣ်လိာ်သး ထံၣ်လိာ်သး, ခဲပဟဲတုၤလံမး, ဟဲတုၤလံနီၤ, ဟဲတုၤလံအဃိန့ၣ် ခဲန့ၣ် ပဒိးချံ, ဟ့ၣ်ဒုးနဲၣ်ပၠးချံနီၤ, သုထံၣ်ချံဘျီယၤအံၤချံနီၤ, ချံခါပှဲၤလၢထိနီၤ ထိနီၤ, အိၣ်, နတၢ်ကၠိမိၢ်တပျံၤဂီၤ, ပကလဲၤလီၤမး, ကီးကွၢ်နီၤ ထံၣ်လီၤသးက့ၤကီး, ကးသုလၢထံကျါတစဲးနီၤ လၢထံကျါ တၢ်ခံသၢန့ၣ် တၢ်မနုၤမးနီၤ, ကျဲလံမ့ၢ်ဧါ, ခဲန့ၣ်, မ့ၢ်ဒီး, တၢ်မံ, တၢ်မံနီၤ, က့ၤဝဲန့ၣ် နဆီၣ်ပတုာ်လီၤက့ၤကျဲ တၢ်ကိၢ်ကိၢ်ဝဲ, တၢ်ကိၢ်သး အလၢထံပဲာ်, ကိၢ်သး, ပှၤလၢကဲကီးနီၤ, မၤသးယဲန့ၣ်, ပြူပြါ Okay, let's see how many fishes have we got. Okay, I will show you now. Okay, okay. This is my bag. That's I clean the fish that I got for the river. Oh. Okay, okay. So, yes, yes, see. This is how we call ညၣ်အိၣ်. This is called ညၣ်လူၤ ညၣ်လူၤ ညၣ်လူၤ. အိၣ် အိၣ်ခါဖးလဲၣ်ကပ် တဖျါလၢၤမး ဖျါလၢၤ. ကဲလီၤ. စံ ကွၢ်ကွၢ် တၢ်ဘူးတပျံၤဘၣ် ဖးဒိၣ်. ကဲ ယခးန့ၢ် ယခးန့ၢ် ယခးန့ၢ်မး ယခးန့ၢ်ထးခးပှဲၤအံၤ ပှဲၤအံၤ ခးညၣ်ထူၣ်ဖျဲးလၢလဲၣ် ယသးဘၣ်ဖီတၢ်ညါ ယတၢ်ဂၢၢ်သးယသးခိၣ်ကီးနီၤ ယမၤတပ့ၢ်လၢၤဘၣ်. ကထွံလီၤလီၤ မ့ၢ်ဒီးဝဲလၢကံၣ်လီၤ လီၤဆွံလီၤဒီး ကဲလံ ကဲလံ မၤတၢ်ဖဲလီၤ ထံၣ်လိာ်သးလၢ ခံကါလီၤနီၤ တၢ်ဂၢၢ်ဃိန့ၣ် ပကမၤတၢ်ဖဲလီၤ Okay, see you.